တနံၤဝဲအံၤ ယတၢ်အိၣ်ဖှိၣ်သရၣ်တဲန့ၢ်ယၤ, ဒီးဆှၢတၢ်ဘါဒီးတဲန့ၢ်ဝဲဒၣ်တၢ်အိၣ်ဖှိၣ်ဖိ, ဃုဆိယွၤအဘီအမုၢ်ဒီးအတၢ်တီတၢ်လိၤ. မ့မ့ၢ်သုးခိၣ်သးမံညီၤဖိန့ၣ် တဃုဆိဒံးဘၣ်ယွၤအဘီအမုၢ်ဒံးဘၣ်, ကဃုဆိဒံးလၢအဖိဒါဘုၣ်အမိၢ်တဂၤဒံး. အဖိဒါဘုၣ်အမိၢ်တဂၤအံၤန့ၣ် မ့မ့ၢ်အတံၤဖိသကိးဖိန့ၣ် ဝံသးစူၤဝဲဒိၣ်မးလီၤ. မ့မ့ၢ်လၢအယၤတဂၤန့ၣ် တဝံသးစူၤယၤဘၣ်န့ၣ် ယအဲၣ်ဒိးဃုဆိက့ၤလၢအသီတဂၤ ဒီးယအိၣ်တနံၤတနံၤ ယလူၤကွၢ်ဝဲဒၣ် Facebook ဘၣ်ဃးတၢ်ဘူၣ်တၢ်ဘါ တၢ်စံၣ်တဲၤတဲလီၤတၢ်, ဒီးတၢ်အိၣ်ဖှိၣ်သရၣ်တဂၤတဲဝဲဒ်အံၤ, ပကခီဝဲဆူနံၣ်အသီလီၤ. နံၣ်အလီၢ်လံၤန့ၣ် ပကဘၣ်ပာ်တီၢ်ကွံာ်လီၤ, ပကဘၣ်ပာ်တ့ၢ်ကွံာ်, ပကူပကၤ ပဆ့ကူဆ့ကၤလၢအလီၢ်လံၤဖီဃးဒီး ကဘၣ်ညိဝဲခဲလၢာ်ဒီး ပကဘၣ်ပှ့ၤသိးတက့ၢ်အသီ ဒီးပကဘၣ်ပှ့ၤသိးတက့ၢ်အသီဒီး ပကဘၣ်ခီဆူနံၣ်သီလါသီလီၤ. မ့မ့ၢ်သုးခိၣ်သးမံညီၤဖိန့ၣ် တတုၤဝဲထဲအဆ့ကၤတဘ့ၣ်ဘၣ်ဒီးအထဲကူဘၣ်, အဲၣ်ဒိးတုၤက့ၤဝဲဒၣ်ဒီးအဖိဒါဘုၣ်အမိၢ်ယဲဒီးအဖိဒါဘုၣ်ယဲခဲလၢာ်, ဒီးကဃုထီၣ်က့ၤဝဲဒၣ်အဖိဒါဘုၣ်အမိၢ်လၢအသီတဂၤလီၤ. တၢ်နၢဆံၣ်ဘီတၢ်နၢကဝ့ၤအဖံးသွဲအညါသွဲန့ၣ် ပတမၤလၢၤဘၣ်, ပကမၤက့ၤထဲဒၣ်တၢ်အသီဒီးအဖံးဆၢအညါဆၢခဲလၢာ်လီၤ. အဃိန့ၣ် ဒီပုၢ်ဝဲၢ်ဧၢ, ပကခီဆူနံၣ်သီလါသီန့ၣ် ကဘၣ်မ့ၢ်ဝဲဒၣ်တၢ်အသီခဲလၢာ်လီၤ. မါဂ့ၤဖိဂ့ၤကူကၤဂ့ၤန့ၣ် ကဘၣ်မ့ၢ်အသီခဲလၢာ်လီၤ. အဃိန့ၣ် မ့မ့ၢ်သုးခိၣ်သးမံညီၤဖိတဂၤအံၤန့ၣ် ကခီကဆူနံၣ်အသီလါသီန့ၣ် ကဆီတလဲက့ၤဝဲဒၣ်တၢ်အသီခဲလၢာ်လီၤ. မါဂ့ၤဖိဂ့ၤ ဖိဒါဘုၣ်အမိၢ်ဂ့ၤ ဖိဒါဘုၣ်ဂ့ၤန့ၣ် ကဆီတလဲဝဲခဲလၢာ်လီၤ. အဃိန့ၣ်ဒီး တနံၤဝဲဒီးယတၢ်အိၣ်ဖှိၣ်သရၣ်တဲန့ၢ်က့ၤဒီး ဆှၢတၢ်ဘါတဲဝဲဒ်အံၤ, ဃုဆိယွၤအဘီအမုၢ်ဒီးအတၢ်တီတၢ်လိၤ ထွံၣ်သံလံ, ကဘၣ်ဃုဆိကဒီးလၢယွၤအဘီအမုၢ်ဘၣ်. ကဘၣ်ဃုဆိက့ၤလၢဖိဒါဘုၣ်အမိၢ်တခီဧါ. မ့မ့ၢ်ယဖိဒါဘုၣ်အမိၢ်တဂၤန့ၣ် ယမ့ၢ်ဆဲးဖိန့ၣ် အဖိန့ၣ်အခံတခိးနီတဘျီဘၣ် အ busy ထီဘိလီၤအဃိန့ၣ် တၢ်အံၤမ့ၢ်ယကဘၣ်ဃုက့ၤအသီတခီဧါ. အဃိန့ၣ် ကခီဆူနံၣ်သီလါသီအံၤန့ၣ် ယကဘၣ်မၤက့ၤတၢ်အသီခဲလၢာ်ဒီး ယကဘၣ်အိၣ်မူက့ၤတၢ်အိၣ်မူလၢအသီလီၤ. မ့တမ့ၢ်ဘၣ်ခီန့ၣ် ယကဘၣ်ဃုဆိက့ၤယွၤအဘီအမုၢ်တခီန့ၣ် ယပဲာ်ထံနီၤဖးလၢယသးတဘၣ်ဘၣ်. ထံဘီတဘီန့ၣ် ယကဘၣ်ဃုဆိက့ၤ ယဖိဒါဘုၣ်အမိၢ်အသီဧါန့ၣ် ယပဲာ်ထံနီၤဖးတဘၣ်က့ၤဒံးဘၣ်. တၢ်အံၤန့ၣ် တဲလီၤတဲလီၤ ယဖိဒါဘုၣ်အမိၢ်လၢယကဘၣ်ဃုထီၣ်က့ၤအသီန့ၣ် ကဘၣ်ကီဘၣ်ခဲလၢယဂီၢ်ဖးဒိၣ်ညါ. ဘၣ်ဆၣ်ဒီး တၢ်အိၣ်ဖှိၣ်သရၣ်တဲဝဲဒၣ် ပကခီဆူနံၣ်သီလါသီန့ၣ် ပကူပကၤအလီၢ်လံၤဖီဃးမ့ၢ်ဒီး ပဘၣ်တုၤခဲလၢာ် ပဘၣ်ပှ့ၤသိးတက့ၤတၢ်အသီခဲလၢာ် ဒီးပကခီဆူနံၣ်သီလါသီလီၤ. ဒီးလၢမါဒုးတတဲဝဲဘၣ်ဒီး ယတၢ်ဆိကမိၣ်န့ၣ်ဟဲထီၣ်ဒ်န့ၣ် ယတၢ်ဆိကမိၣ်န့ၣ်တၢ်အံၤ ယကဘၣ်တုၤဝဲဖိသ့ၣ်မါသ့ၣ်ခဲလၢာ်ဒီး ယကဘၣ်မၤက့ၤတၢ်အသီခဲလၢာ်ဧါန့ၣ် ယဆိကမိၣ်ဒ်န့ၣ်လီၤ. ဘၣ်ဆၣ်ဒီးယဖိဒါဘုၣ်အမိၢ်န့ၣ် မ့မ့ၢ်ယၤတဂၤန့ၣ် ဝံသးစူၤဝဲတကဲဘၣ်. မ့မ့ၢ်တံၤဖိသကိးဖိဒီပုၢ်ဒီဝဲၢ်န့ၣ် ဝံသးစူၤကျိာ်မဲာ်ကျိာ်နါလီၤ. မ့မ့ၢ်ယၤဒုး ယမၤကမၣ်အီၤတသ့ဘၣ်. ယမ့ၢ်မၤကမၣ်အီၤန့ၣ် ဖဲတကွၢ်ယမဲာ်လၢၤဘၣ်. ဖဲယကၠီၣ်သဒီးကိၢ်ဃိၣ်မ့ၢ်ဂ့ၤ ယကၠီၣ်ညၣ်ကိၢ်ဃိၣ်မ့ၢ်ဂ့ၤန့ၣ် ကွၢ်ယၤတလိၤတဃီၤ တဲအၢတဲသီယၤလီၤ. အဃိန့ၣ် တၢ်အံၤတၢ်ကီကလီၤ. ယတၢ်ဆိကမိၣ်ဒုန့ၣ် စီၤပၤစီၤၡလိၤမိၣ်န့ၣ် နံၣ်ထီၣ်အသီကမၤဝဲတဂၤ နံၣ်ထီၣ်အသီမၤဝဲတဂၤ နံၣ်ထီၣ်အသီကမၤဝဲတဂၤဒ်န့ၣ်လီၤ. သုးခိၣ်သးမံညီၤဖိစ့ၢ်ကီး အဲၣ်ဒိးပိာ်ထွဲဒီးစ့ၢ်ကီး စီၤပၤစီၤၡလိၤမိၣ်အခံစ့ၢ်ကီးလီၤ. နံၣ်အသီဒီးအဲၣ်ဒိးမၤဝဲတဂၤ နံၣ်အသီဒီးအဲၣ်ဒိးမၤဝဲတဂၤ နမ့ၢ်မၤမါခံဂၤဃီဒီး ပှၤတဲလၢတၢ်ဒဲးဘး, မ့မ့ၢ်စီၤပၤစီၤၡလိၤမိၣ်တဂၤဃီဒီး အမါအါဘၢန့ၣ်ညါဒီး အမံၤဂ့ၤအသးဂ့ၤလၢလဲၤဆီဆံပူၤန့ၣ် ဒ်လဲၣ်ခီလဲၣ်တၢ်အံၤ. ဖဲဒၣ်သုးခိၣ်သးမံညီၤဖိကမၤဝဲဒၣ်အမါခံဂၤန့ၣ် ပှၤတဲလၢနမ့ၢ်မၤနမါခံဂၤဒီးတၢ်ဒဲးဘးဒီး နတုၤလၢတၢ်အုၣ်က့ၤခီၣ်က့ၤဘၣ်, နကတုၤလၢရၤပူၤလီၤ. လၢစီၤပၤစီၤၡလိၤမိၣ်တဂၤလၢလဲၤဆီဆံန့ၣ် အမံၤဒိၣ်အသးဒိၣ်အမံၤဂ့ၤအသးဂ့ၤညါဒီး ဃုဆိယွၤအဘီအမုၢ်ဒီးအတၢ်တီတၢ်လိၤ, အဃိန့ၣ် ယကပာ်ဂၢၢ်ပာ်ကျၢၤဒၣ် ယဖိဒါဘုၣ်အမိၢ်လၢအလီၢ်လံၤတဂၤအံၤလီၤ. အသီန့ၣ် ယတဆိကမိၣ်ဒံးဘၣ်. နံၣ်အသီမ့ၢ်ဂ့ၤ လါအသီမ့ၢ်ဂ့ၤန့ၣ် အသီန့ၣ် တဒ်သိးလိာ်သးဒီး တၢ်အလီၢ်လံၤဘၣ်. မ့မ့ၢ်တၢ်အလီၢ်လံၤန့ၣ် ပကတဲဒ်လဲၣ်န့ၣ် တဲအါလိာ်သးဖဲလဲၣ်တဲအါ အ့ၣ်လိာ်သးဖဲလဲၣ်အ့ၣ်လိာ်သးန့ၣ် နၢ်ပၢၢ်လိာ်သးလီၤ. အဃိန့ၣ်ဒီး သုးခိၣ်သးမံညီၤဖိကဃုဆိဒံးဒၣ်လၢဒၣ် ယွၤအဘီအမုၢ်ဒီးအတၢ်တီတၢ်လိၤန့ၣ်လီၤ. တၢ်ဘျုးလီၤ. တၢ်အိၣ်ဆူၣ်အိၣ်ချ့ဒီးတၢ်ဝံသးစူၤဒီးတၢ်ဆီၣ်လီၤသး, အၤမ့ၣ်, ဟါလ့လူယၤ, ထံၣ်လိာ်က့ၤသးလၢခံတဘျီကဒီး, ထံၣ်လိာ်က့ၤသးလၢခံတဆၢ.